အလၢဂ့ၤ တမူတကိးသ့ၣ်တဖၣ်နီၤ, တဟါညါအံၤန့ၣ်ဒီး ယကပာ်ဖျါထီၣ်ဝဲဒၣ်ပှၤလၢအဆှၢဃီၤတၢ်မၤဘူၣ်မၤတီၢ်သ့ၣ်တဖၣ်အမံၤအသၣ်တစဲးဖိနီၤ. ယကပာ်ဖျါထီၣ်ဆိပှၤတိခိၣ်တဒူၣ်န့ၣ်နီၤ, တၢ်တဒူၣ်အံၤန့ၣ် အဝဲဒၣ် သူဝဲဒၣ်အ Facebook န့ၣ်လၢ ဖံစီၤနီၤ, ယသံကွၢ်မံၤန့ၣ် ဘၣ်ယၤကိးဝဲဒၣ်လၢဖံကၠီၤနီၤ, ဒီးပှၤလၢအဆှၢဃီၤစ့န့ၣ်နီၤ ကိးဝဲဒၣ်တံထံဃဲနီၤ, ဆှၢဃီၤဝဲဒၣ်ဒီးတမူတကိးခဲလၢာ်န့ၣ် ပှၤဒူၣ်ဖိထၢဖိခဲလၢာ်န့ၣ် ဃိးဒူၣ်နီၤ. တံထံဃဲန့ၣ် အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်န့ၣ် 17,553 ဘး ဒီး 89 စတၢၣ်နီၤ, 89 စတၢၣ်ခါန့ၣ် တဒိးန့ၢ်ဘၣ်ဘၣ်နီၤ, ယဒိးန့ၢ်ဘၣ်ဝဲဒၣ်စ့ထဲ 17,553 ဘးတီတီန့ၣ်လီၤ. ဒီးတံထံဃဲန့ၣ် အဝဲဒၣ်မၢလီၤဃာ်ယၤစ့သ့ၣ်တဖၣ်အံၤန့ၣ် တဲဝဲဒၣ် မၢမၤစၢၤဝဲဒၣ်တၢ်သူၣ်ထီၣ်တရီးလၢတၢ်သူဒ့န့ၣ် 90,000 နီၤ, ဝံၤဘျီန့ၣ်ဒီး မၤစၢၤဝဲဒၣ်ဒူၣ်ဖိထၢဖိ ပကိးဝဲဒၣ်အမံၤလၢ ယွၤဒ့မူမိၢ်န့ၣ်နီၤ, ဒူၣ်ဖိထၢဖိတဒူၣ်ဒီးအတၢ်အီၣ်ပှ့ၤန့ၣ် 25,000 နီၤ, မ့ၢ်ဝံၤဘျီန့ၣ်ဒီး မၢဟ့ၣ်လီၤကဒီးယွၤဒ့မူမိၢ်န့ၣ် ဖဲန့ၣ်န့ၣ် 15,000 နီၤ လၢစ့, ဝံၤဘျီန့ၣ်ဒီး အဝဲဒၣ် ဆူမဲာ်ညါတခါန့ၣ် တဲဝဲဒၣ်မၢမၤစၢၤဝဲဒၣ် မုၢ်အတူၢ်ဟဲအတၢ်အီၣ်ပှ့ၤနီၤ, မုၢ်အတူၢ်ဟဲန့ၣ် တဂၤဃီလၢယ လဲၤတ့ထီၣ်န့ၢ်အဒၢးလၢညါတဘျီနီၤ, အိၣ်ဝဲဒၣ်နီၢ်ဒီမါဝၤခံဂၤလၢဟးတသ့ဘၣ်ခံဂၤန့ၣ်နီၤ, မၢလဲၤပှ့ၤန့ၢ်ဝဲဒၣ်မုၢ်အတူၢ်ဟဲအတၢ်အီၣ်ပှ့ၤန့ၣ် လီၤလၢဝဲဒၣ်စ့ 20,000 ဖဲန့ၣ်ကဒီးနီၤ, ဝံၤဘျီန့ၣ် အစ့န့ၣ်အိၣ်တ့ၢ်က့ၤဝဲဒၣ် 25,553 ဘးန့ၣ် အဝဲဒၣ် ဟ့ၣ်လီၤယၤနီၤ လၢသိပှ့ၤချါပှ့ၤတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တံထံဃဲနီၤ ဒီးအတမူတကိးသ့ၣ်တဖၣ်ဒူၣ်ဖိထၢဖိခဲလၢာ် ဃိးဒူၣ်နီၤ ဆှၢဃီၤဝဲဒၣ်တၢ်မၤစၢၤလၢတၢ်တဘျီညါအံၤ တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ဆူမဲာ်ညါတဒူၣ်ဒီးနီၤ အံၤတဂၤအံၤန့ၣ် အဝဲဒၣ်အိၣ်ဝဲဒၣ်လၢ ကီၢ်အီစထြ့လယါနီၤ, ဝံသးစူၤတံထံဃဲမုၢ်ကီၢ်န့ၣ် အဝဲအိၣ်ဝဲဒၣ်လၢ Phoenix နီၤ လၢ Arizona ကီၢ်အမဲရကၤနီၤ. ဆူမဲာ်ညါတဒူၣ်န့ၣ် တၢ်တဂၤအံၤန့ၣ် အဝဲတဂၤနီၤ အမံၤဝဲဒၣ်လၢ ထံဘှ့ဖိ, ထံဘှ့ဖိန့ၣ် အဝဲဒၣ်အိၣ်ဝဲလၢ Melbourne နီၤ လၢကီၢ်အီစထြ့လယါ, ဆှၢဃီၤဝဲဒၣ်စ့လၢယ bank account ပူၤလိၤလိၤခဲလၢာ်န့ၣ် 50,060 နီၤ, 50,060 အံၤန့ၣ် အဝဲဒၣ်မၢလီၤဃာ်ယၤလၢတဲဝဲဒၣ်မၢပှ့ၤန့ၢ်ဝဲဒၣ်ယွၤဒ့မူမိၢ်န့ၣ်နီၤ အတၢ်အီၣ်တၢ်အီသ့ၣ်တဖၣ်အဘုဘ့ၣ်ဘုသးန့ၣ် 20,000 ပှ့ၤနီၤ, ဝံၤဘျီန့ၣ်ဒီး မၢဟ့ၣ်လီၤကဒီးယွၤဒ့မူမိၢ်လၢစ့န့ၣ် 20,000 နီၤ, ဒီးစ့အိၣ်တ့ၢ်က့ၤဝဲဒၣ် 10,060 န့ၣ် အဝဲဒၣ်ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ထံဘှ့ဖိအိၣ်လၢ Melbourne ကီၢ်အီစထြ့လယါနီၤ, တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဒူၣ်ကဒီးအအံၤတဂၤအံၤန့ၣ်နီၤ ဆှၢသကိးဝဲဒၣ်စ့န့ၣ်ခံဂၤနီၤ, အမံၤဝဲဒၣ်လၢ ဆံးဘုနီၤ, ဆံးဘုဒီးသ့ထူနီၤ, ခံဂၤန့ၣ် အိၣ်ဝဲဒၣ်လၢ ဝ့ၢ်န့ၣ်ကိးဝဲဒၣ်လၢ Degerfors နီၤ, Degerfors လၢကီၢ် Sweden, အဝဲဒၣ်ဆှၢဃီၤဝဲဒၣ်စ့ 15,862 ဘး ဒီး 87 စတၢၣ်နီၤ, 87 စတၢၣ်ခါန့ၣ်ဒီး ပှၤတဟ့ၣ်ယၤဘၣ်နီၤ, အဃိသတးယဒိးန့ၢ်ဘၣ်ဝဲဒၣ်စ့ 15,862 ဘး, ဒီးစ့တခါအံၤန့ၣ်နီၤ အဝဲဒၣ်ဆံးဘုနီၤ ဒီးသ့ထူန့ၣ် မၢလီၤဃာ်ယၤလၢမၢတ့န့ၢ်ဝဲဒၣ် ယွၤဒ့မူမိၢ်အဒၢးတဖျၢၣ်နီၤ, လီၤလၢဝဲဒၣ်စ့ 15,000 နီၤ, ဒီးအစ့န့ၣ်အိၣ်တ့ၢ်က့ၤဝဲဒၣ် 862 ဘးန့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဆံးဘုနီၤ ဒီးသ့ထူနီၤ, အိၣ်ဝဲဒၣ်လၢဝ့ၢ်န့ၣ် ပကိးဝဲဒၣ်လၢ Degerfors နီၤ ကီၢ် Sweden န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဂၤကဒီးန့ၣ် အအံၤတဂၤအံၤန့ၣ်နီၤ ကိးဝဲဒၣ်ဖါတံၢ်ဆၢဖျိးနီၤ, တံၢ်ဆၢဖျိးအိၣ်ဝဲဒၣ်လၢ Minnesota နီၤ လၢကီၢ်အမဲရကၤ, ဆှၢဃီၤဝဲဒၣ်လၢယ bank account ပူၤခဲလၢာ်န့ၣ် 29,000, စ့ 29,000 န့ၣ်နီၤ အဝဲဒၣ်မၢလီၤဃာ်ယၤဒ်အံၤနီၤ, တဲဝဲဒၣ်လၢမၢလဲၤဟ့ၣ်လီၤဝဲဒၣ်ယွၤဒ့မူမိၢ်န့ၣ် 10,000 နီၤ, ကွၢ်ဖဲကသူဝဲဒၣ်နီၤ လၢတၢ်အီၣ်တၢ်အီပှ့ၤကသံၣ်ကသီပှ့ၤနီၤ, တၢ်ကွၢ်ထွဲဒူၣ်ဖိထၢဖိသ့ၣ်တဖၣ်အဂီၢ် 10,000 တီတီ, မ့ၢ်ဘျီန့ၣ်နီၤ ဆူမဲာ်ညါတခါန့ၣ် မၢယတ့န့ၢ်ဝဲဒၣ်ပှၤဖှီၣ်ပှၤနးအဒၢးတဖျၢၣ်ကဒီးနီၤ 15,000, တၢ်တခါအံၤန့ၣ် ယတဲလိာ်သးဒီးတကိးဝံၤလံနီၤ, ယဆိကမိၣ်သးလၢ ကလဲၤတ့လၢတၢ်လီၢ်ပကိးလၢတီၤပျၢ်ဒ့နီၤ, မ့ၢ်ဘျီန့ၣ်ဒီး အစ့န့ၣ် အိၣ်တ့ၢ်က့ၤဒၣ် 40,000 န့ၣ်ဒီး အဝဲဒၣ်ဟ့ၣ်လီၤယၤနီၤ, တဲဝဲဒၣ်လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တံၢ်ဆၢဖျိးနီၤ ဒီးအပှၤဟံၣ်ဖိဃီဖိသ့ၣ်တဖၣ်ဆှၢဃီၤဝဲဒၣ်တၢ်မၤစၢၤလၢတၢ်တဘျီညါအံၤန့ၣ်လီၤ. ဒီးအကတၢၢ်တဒူၣ်နီၤ ယကဖးဖျါထီၣ်တစဲးဖိ, တၢ်တဒူၣ်အံၤန့ၣ် နီၢ်ကီၢ်ဆှၢဃီၤစ့တဘျုးသီညါလံနီၤ, အဝဲဒၣ် ဆှၢဃီၤခီဖျိဝဲဒၣ်လၢနီၢ်လါစ့ဖီနီၤ, တၢ်တဒူၣ်အံၤန့ၣ် အဝဲဒၣ်အိၣ်ဝဲဒၣ်လၢဝ့ၢ်ကဲမီၣ်နီၤ လၢ Oklahoma, ဆှၢဃီၤဝဲဒၣ်စ့ 96,003 ဘးနီၤ, အ 82 စတၢၣ်ခါန့ၣ် ပှၤတဟ့ၣ်ယၤဘၣ်နီၤ, ယဒိးန့ၢ်ဘၣ်ဝဲဒၣ် 96,003 ဘးလီၤ. ဒီးစ့တခါန့ၣ်ဒီး အဝဲဒၣ်မၢမၤစၢၤဝဲဒၣ်ထံတၢ်ဂ့ၢ်ကီနီၤ လၢကညီကီၢ်စဲၣ်အပူၤ လၢဝ့ၢ်ဖးအါခဲလၢာ်ခဲဆ့န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပဒီပုၢ်ဝဲၢ်ပှၤသူၣ်ဂ့ၤသးဝါသ့ၣ်တဖၣ် လၢဆှၢဃီၤဝဲဒၣ်တၢ်မၤဘူၣ် ယစံးဘျုးဘၣ်သုဒိၣ်မး ဘၣ်မတၤဒ်လဲၣ် ခဲခါအံၤ ပှၤလၢအိၣ်လၢကီၢ်ချၢသ့ၣ်တဖၣ်န့ၣ် သ့ၣ်ညါသုဆှၢဃီၤကျိၣ်စ့သ့ၣ်တဖၣ်န့ၣ် မ့ၢ်တၢ်လၢအကီဒိၣ်မး ဘၣ်ဆၣ်နာ်က့ဒီးသုဂုာ်ကျဲးစၢးဆှၢဃီၤ ဒီးသုစ့န့ၣ်ဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ် တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ယကမၤကတၢၢ်ဆိတၢ်ဂီၤမူတနံၤအထဲအံၤလီၤ. တၢ်ဘျုး.